သးစီဆှံမ့ၢ်အုၣ် မၤကဆှီယၤ, တၢ်ဆိကမိၣ်လၢအခံ မၤတံာ်တာ်ယၤ. တနံၤအံၤမ့ၢ်ဝဲ လါ January ထီၣ် 15 သီအဃိသတးန့ၣ်ဒီး ပကမၤလိသကိး လံာ်မးသဲအဆၢဒိၣ် 15 အံၤန့ၣ်လီၤ. အဆိပဃ့တၢ်ဆိၣ်ဂ့ၤ. ပၢ်သးဘိစီဆှံယွၤပကစၢ်ဧၢ, ပမၤလိကစၢ်ယွၤအကလုၢ်ကထါအိၣ်လံလါတဝာ်လံဒီး ပစံးဘျုးက့ၤနၤလီၤ. ဒီးကတီၢ်နၣ်ရံၣ်ခဲအံၤ ကစၢ်ကသိၣ်လိပှၤကအိၣ်ဒီးပှၤကဆိၣ်ဂ့ၤက့ၤပှၤ, ဖှံသးနၤခဲလၢာ် ပစံးဘျုးက့ၤနၤထဲနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်မးသဲအဆၢဒိၣ် 15 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် တၢ်အိၣ်မူလၢအကဆှီအံၤန့ၣ်လီၤ. ယမၤလိ ဒီးယထံၣ်န့ၢ်ယဲအသိးန့ၣ်ဒီး ယပာ်လီၤတၢ်ဂ့ၢ်မိၢ်ပှၢ် ဒ်အမ့ၢ်တၢ်အိၣ်မူလၢအကဆှီအံၤန့ၣ်လီၤ. လံာ်စီဆှံအံၤန့ၣ်န့ၣ် ဖဲလံာ်မးသဲအဆၢဒိၣ် 15 ဒီးအဆၢဖိ 18, 19 န့ၣ်စံးဝဲဒၣ်, မ့မ့ၢ်တၢ်လၢအဟဲထီၣ်လၢပကိာ်ပူၤတဖၣ်အံၤ မ့ၢ်အဟဲထီၣ်လၢပသးကံၢ်ပူၤ, ဒီးမၤတကဆှီဘၣ်ပှၤကညီလီၤ. အဂ့ၢ်ဒ်အံၤ, တၢ်ကူၣ်အၢအသီ, တၢ်မၤသံပှၤကညီ, တၢ်အဲၣ်ဘံၣ်အၢၣ်ဘၢ, တၢ်မၤကမၣ်မုၣ်ကမၣ်ခွါ, တၢ်ဟုၣ်တၢ်ဘျၣ်, တၢ်အုၣ်သးကဘျံးကဘျၣ်, တၢ်ဒုၣ်ဒွဲၣ်သ့ၣ်တဖၣ်န့ၣ် ဟဲထီၣ်လၢပသးကံၢ်ပူၤလီၤ. အဃိသတးန့ၣ်ဒီး ပကဘၣ်အိၣ်မူတၢ်အိၣ်မူလၢအကဆှီ, ဒီးတၢ်အိၣ်မူလၢအဟဲထီၣ်လၢပပူၤသ့ၣ်တဖၣ်န့ၣ် မၤတကဆှီပတၢ်အိၣ်မူအဃိသတးန့ၣ်ဒီး ပကဘၣ်အိၣ်မူတၢ်အိၣ်မူလၢအကဆှီအံၤန့ၣ်လီၤ. ပကမၤထါလၢဘၣ်ဃးဒီး လံာ်မးသဲအဆၢဒိၣ် 15 ဒ်အံၤလီၤ. သ့ကွံာ်စုတချုးအီၣ်အီ, လုၢ်လၢ်သနူတၢ်ကဆှီ. အဝဲန့ၣ်လၢပှၤဖၤရံၤၡဲသ့ၣ်တဖၣ်အဂီၢ်န့ၣ် ဘၣ်သ့ကွံာ်ဝဲအစုတချုးလၢအီၣ်အီ အဝဲန့ၣ်မ့ၢ်ဝဲဒၣ် လုၢ်လၢ်သနူတၢ်ကဆှီအံၤန့ၣ်လီၤ. ခရံာ်စံၣ်ကဆှီတကဆှီ ဟဲထီၣ်ပသးပူၤတခီ, ကစၢ်သးဘိယ့ၣ်ၡူးခရံာ်အံၤန့ၣ်စံးဝဲဒၣ် တၢ်လၢကဆှီ တၢ်လၢတကဆှီန့ၣ် မ့ၢ်တၢ်လၢအဟဲထီၣ်လၢပသးပူၤန့ၣ်လီၤ. ဝံယၡါယၤစံးဝဲဒ်အံၤ, ကလုာ်ပိာ်ထွဲညီသိၣ်သီ ဘါထီၣ်ယွၤကလီကလီ. တၢ်လၢပှၤကလုာ်တဖၣ်န့ၣ် ပိာ်ထွဲဒၣ်ပှၤကညီအတၢ်သိၣ်တၢ်သီအခံအဃိသတးန့ၣ်ဒီး အသးအံၤန့ၣ်ဘါထီၣ်ယွၤလီၤ. ဘၣ်ဆၣ်က့ဘါထီၣ်ယွၤမ့ၢ်ဒၣ်တၢ်ကလီကလီလီၤ. ကနၤမုၢ်နာ်ကဆှီ, ပှၤကနၤမုၢ်တဖၣ်အိၣ်ဒီးတၢ်နာ်လၢအကဆှီလီၤ. ဖိမုၣ်နါဒိး ဘျါက့ၤလီၤ. အဖိမုၣ်လၢတၢ်နါဒိးအီၤအံၤန့ၣ် ဘျါက့ၤဝဲဒၣ်န့ၣ်လီၤ. လံာ်စီဆှံတဆၢအံၤန့ၣ် လံာ်စီဆှံတဆၢဒိၣ်အံၤန့ၣ် ပမ့ၢ်ဖးဒီး အဝဲဘၣ်ဃးဒီး အလုၢ်အလၢ်အထူသနူ တၢ်လၢအကဆှီ တၢ်လၢတကဆှီသ့ၣ်တဖၣ် ဒီးတၢ်ဂ့ၢ်အဂုၤအဂၤသ့ၣ်တဖၣ်အိၣ်ဝဲလီၤ. ဘၣ်ဆၣ်က့ဒီး ပကပာ်လီၤတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဒၣ် တၢ်အိၣ်မူလၢအကဆှီအံၤန့ၣ်လီၤ. တၢ်အိၣ်မူလၢအကဆှီအံၤန့ၣ် ပလိၣ်ဘၣ်ပှၤကိးဂၤဒဲးန့ၣ်လီၤ. ကစၢ်ယ့ၣ်ၡူးခရံာ်စံးဝဲ, သုကဆှီလံလၢယကလုၢ်ယကထါလံန့ၣ်လီၤ. ထါစံးထီၣ်ပတြၢၤ 12 ဆၢဖိ 6 န့ၣ်စံးဝဲဒၣ် တၢ်လၢယွၤအကလုၢ်ကထါန့ၣ် ကဆှီဝဲဒ်ထူလၢဘၣ်တၢ်ပှံာ်အီၤလၢမ့ၣ်အူနွံဘျီအသိးန့ၣ်လီၤ. ကစၢ်သးဘိယ့ၣ်ၡူးခရံာ်စံးဝဲဒၣ် ပှၤလၢအသးကဆှီတဖၣ်န့ၣ် ဘၣ်ဆိၣ်ဂ့ၤလီၤ. အဂ့ၢ်ဒ်အံၤ အဝဲသ့ၣ်တဖၣ်န့ၣ် ကထံၣ်ဘၣ်ယွၤလီၤ. ကစၢ်သးဘိယ့ၣ်ၡူးခရံာ်စံးစ့ၢ်ကီးလၢ ကုၢ်သ့ဒ်ဂုၢ်, ဒီးကဆှီဒ်ထိၣ်လွံၢ်, တကူၣ်ဘၣ်တၢ်အၢဒ်ထိၣ်လွံၢ်အသိးန့ၣ်လီၤ. မိၢ်ပၢ်ဖံဖုမၤထါဒီးစံးဝဲဒၣ်, ခွဲးသိၣ်ယွၤအလီၢ်ပျီပျီ, ယွၤကဟဲက့ၤဒ်လၢသီ. အခီပညီန့ၣ် ပမ့ၢ်အိၣ်မူတၢ်အိၣ်မူလၢအကဆှီအံၤန့ၣ်ဒီး ကစၢ်ယွၤန့ၣ်ကဟဲက့ၤဒ်လၢပျၢၤလၢကစၢၢ်အသိးန့ၣ်လီၤ. ခွဲးသိၣ်ယွၤအလီၢ်ဝါဝါ, ယွၤကဟဲက့ၤလၢပကျါ. ပမ့ၢ်ခွဲးသိၣ်ယွၤအလီၢ်အကျဲ ဝါဝါန့ၣ် ယွၤကဟဲက့ၤလၢပကျါအံၤန့ၣ်လီၤ. အဃိသတးန့ၣ်ဒီး ပကဘၣ်မၤကဆှီထီၣ်က့ၤတၢ်မနုၤတဖၣ်လဲၣ်. တၢတမံၤအံၤန့ၣ်န့ၣ် မၤကဆှီထီၣ်က့ၤနစု, မၤကဆှီထီၣ်က့ၤနတၢ်အိၣ်မူန့ၣ်လီၤ. ပှၤဖၤရံၤၡဲသ့ၣ်တဖၣ်စံးဝဲဒၣ်လၢ ပကစၢ်သးဘိယ့ၣ်ၡူးခရံာ်အပျဲၢ်အဘီၣ်သ့ၣ်တဖၣ်န့ၣ် တမ့ၢ်ပှၤသ့ၣ်တဖၣ်ဒ်အအိၣ်မူဒ်သိးဒီး အခီပညီန့ၣ် မိၢ်ပၢ်အလုၢ်အလၢ်ထူသနူဘၣ်. တချုးအီၣ်တၢ်န့ၣ်န့ၣ် အဝဲသ့ၣ်တသ့အစုဘၣ်. အဃိသတးန့ၣ်န့ၣ်ဒီး ပကစၢ်သးဘိယ့ၣ်ၡူးခရံာ်န့ၣ်စံးဝဲဒၣ်လၢ ဘၣ်မနုၤလၢတသ့အစုလဲၣ်. ကစၢ်သးဘိယ့ၣ်ၡူးခရံာ်န့ၣ်စံးဝဲဒၣ်လၢ ပှၤမ့ၢ်တဲပှၤတတီၤလဲၤန့ၣ် ပကဘၣ်လဲၤခံတီၤလဲၤ. ဃိသတးန့ၣ်ဒီး ပှၤမ့ၢ်တဲပှၤလၢ ဘၣ်မနုၤသုတသ့သုစုလဲၣ်န့ၣ် ပဘၣ်တဲလၢ ပနီၢ်ကစၢ်ဒၣ်ဝဲဒီဂၤညါန့ၣ် ပသ့အီၤလီၤ. ဘၣ်မနုၤအဃိသတး ပကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ နမဲာ်ထွဲတခီမ့ၢ်မၤလီၤဃံၤနၤအဃိသတး နဘၣ်ဒီၣ်တဲာ်ကွံာ်အီၤလီၤ. နစုထွဲတခီန့ၣ် မ့ၢ်မၤလီၤဃံၤနၤန့ၣ် နဘၣ်ဒီၣ်တဲာ်ကွံာ်အီၤလီၤ. အဃိသတးန့ၣ်ဒီး ပကစၢ်သးဘိယ့ၣ်ၡူးခရံာ် အဝဲဒၣ်သ့အပျဲၢ်အဘီၣ်အခီၣ်, မၤကဆှီထီၣ်က့ၤအပျဲၢ်အဘီၣ်, ဒီးစီၤပ့းတရူးတဲဒၣ် သ့ယနီၢ်ကစၢ်ဒၣ်ဝဲဒီတဂၤညါလီၤ. ဘၣ်ဆၣ်က့န့ၣ်ဒီး ပှၤလၢ အခီပညီအလုၢ်ထံဝံၤန့ၣ် သ့အနီၢ်ကစၢ်ဒီတဂၤအလီၢ်တအိၣ်ဘၣ်, ထဲဒၣ်အခီၣ်ဧိၤန့ၣ်လီၤ. အဃိသတးန့ၣ်ဒီး ပမ့ၢ်မၤတကဆှီက့ၤ, ပမ့ၢ်တမၤကဆှီက့ၤ ပမဲာ်န့ၣ်ဒီး အခီပညီန့ၣ် ကမၤအသးဒ် မးသဲအဆၢဒိၣ် 15 အဆၢဖိ 14 လၢစံးဝဲဒၣ်, ပှၤမဲာ်ဘျီၣ်ဆှၢပှၤမဲာ်ဘျီၣ်အံၤန့ၣ်လီၤ. ကလီၤတဲာ်လၢတၢ်ပူၤပူၤခံဂၤလၢာ်လီၤ. အဃိသတးန့ၣ်ဒီး ပကဘၣ်မၤကဆှီက့ၤ ပတၢ်အိၣ်မူ အကျိၤအကျဲသ့ၣ်တဖၣ်န့ၣ်လီၤ. ဖဲအံၤစ့ၢ်ကီးန့ၣ် ကစၢ်ယ့ၣ်ၡူးခရံာ်တဲ သ့ၣ်လၢယပၢ်တသူၣ်ဝဲ ယပၢ်လၢမူခိၣ်တသူၣ်ဘၣ်ဝဲန့ၣ် အဆၢဖိ 13 န့ၣ် ကယဲၢ်သ့ၣ်လၢယပၢ်အိၣ်လၢမူခိၣ်တသူၣ်ဘၣ်ဝဲန့ၣ် ကဘၣ်တၢ်ထဲးထီၣ်ကွံာ်အီၤလီၤ. အခီပညီန့ၣ်န့ၣ် တၢ်အိၣ်မူလၢအတဘၣ်ကစၢ်ယွၤအသးယဲန့ၣ်န့ၣ် အဝဲန့ၣ်ကဘၣ်တၢ်ထဲးထီၣ်ကွံာ်အီၤခဲလၢာ်လီၤ. အဃိသတးန့ၣ်ဒီး ပဘၣ်မၤကဆှီထီၣ်က့ၤ ပတၢ်အိၣ်မူလီၤ. ပှၤဖၤရံၤၡဲသ့ၣ်တဖၣ်ဒုဒီးတဲဒၣ်တဲဒၣ် ပှၤတသ့ပှၤစုယဲၢ်, အဝဲန့ၣ်ပဘၣ်လဲၤခံတီၤလဲၤသၢတီၤလဲၤ, ပတသ့ပစုတကးဘၣ်, ပတၢ်အိၣ်မူအဂီၢ်န့ၣ် ပဘၣ်မၤကဆှီထီၣ်က့ၤပဝဲဒၣ်အံၤန့ၣ်လီၤ. ဒီးခံမံၤတမံၤအံၤန့ၣ်န့ၣ် ပဘၣ်မၤကဆှီထီၣ်က့ၤ လံာ်တၢ်သိၣ်တၢ်သီ, ပလိၣ်ဘၣ်တၢ်မၤကဆှီထီၣ်က့ၤ တၢ်သိၣ်တၢ်သီအံၤန့ၣ်လီၤ. အခီပညီစီၤမိၤၡ့ ဖဲအံၤန့ၣ် ပကစၢ်သးဘိယ့ၣ်ၡူးခရံာ်တဲဝဲလီၤ. အဝဲသ့ၣ်တဖၣ်န့ၣ် တဲဝဲလၢမၤကဆှီအစု, ဘၣ်ဆၣ်က့န့ၣ် စီၤမိၤၡ့အလုၢ်အလၢ်ယဲန့ၣ်န့ၣ် အတၢ်သိၣ်တၢ်သီယဲန့ၣ် တလူၤပိာ်ထွဲဘၣ်. စီၤမိၤၡ့န့ၣ်စံးဝဲဒၣ်လၢ ယူးယီၣ်နမိၢ်နပၢ်တက့ၢ်. ယွၤမၤလိာ်တၢ်ဒီးစံးဝဲဒၣ် ယူးယီၣ်နမိၢ်နပၢ်တက့ၢ်. ခံမိၤၡ့အဆၢဒိၣ် 20 အဆၢဖိ 12, ပှၤလၢအကတိၤအၢအမိၢ်မ့ၢ်ဂ့ၤ အပၢ်မ့ၢ်ဂ့ၤ သံဒီးမ်အသံတက့ၢ်. ခံမိၤၡ့အဆၢ 21 အဆၢဖိ 17, မ့မ့ၢ်သုဝဲသ့ၣ်အံၤ သုစံးဖဲဒၣ်ပှၤလၢအစံးဘၣ်အမိၢ်အပၢ်, ဖဲဒၣ်တၢ်လၢနဂ့ၤန့ၢ်ဘၣ်လၢယၤတမံၤမံၤဒီး မ်အကဲထီၣ်လၢတၢ်မၤဘူၣ်တက့ၢ်န့ၣ်, န့ၣ်ဒီး တဘၣ်ယူးယီၣ်ဘၣ်အမိၢ်အပၢ်ဘၣ်. ပှၤတဆၢန့ၣ်အီၤန့ၣ် တၢ်သိၣ်တၢ်သီန့ၣ်န့ၣ် မၤကဒံမၤကဒါဝဲ, ကဘၣ်ယူးယီၣ်အမိၢ်အပၢ်န့ၣ်န့ၣ် အဝဲသ့ၣ်တဲ ကဘၣ်မၤလၤမၤကပီၤအမိၢ်အပၢ်, ကဘၣ်ဟ့ၣ်လၤဟ့ၣ်ကပီၤက့ၤအမိၢ်အပၢ်, တၢ်လၢနန့ၢ်ဘၣ်ယၤအလီၢ်အိၣ်န့ၣ် မ်အကဲထီၣ်လၢတၢ်မၤဘူၣ်တက့ၢ်ဒီး အဝဲသ့ၣ်တဖၣ် တယူးယီၣ်က့ၤအမိၢ်အပၢ်လၢၤဘၣ်. တၢ်သိၣ်တၢ်သီစ့ၢ်ကီးန့ၣ် အဝဲသ့ၣ်တဖၣ်န့ၣ် မၤကဒံမၤကဒါကွံာ်ဝဲဒၣ်အံၤန့ၣ်လီၤ. အဃိသတးန့ၣ်ဒီး တၢ်အိၣ်မူလၢအကဆှီန့ၣ်န့ၣ် တမ့ၢ်တၢ်အိၣ်မူလၢအမၤကဒံမၤကဒါက့ၤ တၢ်သိၣ်တၢ်သီ တၢ်မၤလိာ် အခီပညီန့ၣ်န့ၣ် လၢပဝဲပှၤခရံာ်ဖိအဂီၢ်န့ၣ် တၢ်အိၣ်ဖှိၣ်အတၢ်အၢၣ်လီၤအီလီၤစ့ၢ်န့ၣ် နတဘၣ်မၤကဒံမၤကဒါအီၤဘၣ်. ဒ်တၢ်အိၣ်ဖှိၣ်အတၢ်အၢၣ်လီၤအီလီၤအသိးန့ၣ်ဒီး နဘၣ်မူထွဲမၤထွဲလီၤ. မၤတဂၤဝၤတဂၤ သ့ၣ်နီၣ်ထီၣ်မုၢ်ဘှံးနံၤလၢနကပာ်စီဆှံအီၤအဂီၢ်န့ၣ်တက့ၢ်. နမ့ၢ်ဘါထုကဖၣ် နဘၣ်လဲၤနုာ်ဆူနဒၢးညါဖိ နကဘါထုအီၤ နကဟ့ၣ်မၤဘူၣ်မၤတီၢ်တၢ် ဒီးနကမၤစၢၤ အဝဲစ့ၢ်န့ၣ် တၢ်အိၣ်ဖှိၣ်အတၢ်အၢၣ်လီၤစ့ၢ်န့ၣ် ပတဘၣ်မၤကဒံမၤကဒါဒီး ပတဘၣ်မၤဟါမၢ်ကွံာ်ဘၣ်. တၢ်သ့ၣ်တဖၣ်အံၤန့ၣ်န့ၣ် ပကဘၣ်သ့ၣ်နီၣ်ထီၣ်က့ၤ ဒီးပကဘၣ်မၤကဆှီက့ၤလီၤ. ပကဘၣ်အဲၣ်ပတၢ်အိၣ်ဖှိၣ်, ပကဘၣ်အဲၣ်ပကစၢ်သး, ပကဘၣ်အဲၣ်လံာ်စီဆှံ, တၢ်သ့ၣ်တဖၣ်အံၤန့ၣ်န့ၣ် မ့ၢ်တၢ်မၤလိာ် လၢပသုတမၤကဒံကဒါကွံာ်အီၤတဂ့ၤန့ၣ်လီၤ. သၢမံၤတမံၤအံၤန့ၣ်န့ၣ် ပကဘၣ်အိၣ်ဒီးတၢ်ဘူၣ်ထီၣ်ဘါထီၣ်လၢအကဆှီလီၤ. ဝံယၡါယၤတဲဒၣ် ပှၤတကလုာ်အံၤ သုးဘူးဃီၤအသးဒီးယၤလၢအထးခိၣ်လီၤ. ဒီးယူးယီၣ်ယၤလၢအပျုၤလီၤ. မ့မ့ၢ်အသးန့ၣ်ယံၤဝဲဒီးယၤလီၤ. ဒီးမ့ၢ်အဝဲသ့ၣ်သိၣ်လိတၢ်လၢပှၤကညီအတၢ်မၤလိာ်လၢတၢ်သိၣ်တၢ်သီအလီၢ်, ဒီးဘူၣ်ထီၣ်ဘါထီၣ်ယၤကလီကလီလီၤ. အဃိသတးန့ၣ်န့ၣ်ဒီး ပဘၣ်အိၣ်ဒီး clean worship, ယွၤမ့ၢ်သူၣ်မ့ၢ်သးလီၤ. ပှၤလၢအဘူၣ်ထီၣ်ဘါထီၣ်ယွၤန့ၣ် ဘၣ်ဘူၣ်ထီၣ်ဘါထီၣ်ယွၤလၢသူၣ်လၢသး ဒီးတၢ်မ့ၢ်တၢ်တီလီၤ. ပလဲၤဘူၣ်ယွၤဘါယွၤဒီးတဘျီတခီၣ်န့ၣ်န့ၣ် ပသူၣ်တံာ်တာ်ပသးတံာ်တာ်လၢပှၤဆှၢတၢ်ဘါအဃိ, တၢ်ကစီၣ်အဃိ, choir အဃိ, တဘျီတခီၣ်န့ၣ် တၢ်ဘါထီဝဲအဃိ, ဒ်န့ၣ်အသိးအကလုာ်ကလုာ်ပထံၣ်ပှၤဝဲန့ၣ်ဒီး ဖဲကတဲဒ်န့ၣ်, အဃိသတးန့ၣ်ဒီး တၢ်ဘူၣ်ထီၣ်ဘါထီၣ်လၢအကဆှီဝဲန့ၣ် ကဲထီၣ်က့ၤ တၢ်ဘူၣ်တၢ်ဘါလၢအတကဆှီဘၣ်အံၤန့ၣ်လီၤ. အဃိသတးန့ၣ်ဒီး ပမ့ၢ်လဲၤဆူကစၢ်ယွၤအအိၣ်ဘၣ်ဆၣ်က့န့ၣ်ဒီး မ့ၢ်ဒၣ်ပလဲၤလၢပပျုၤလီၤ. မ့ၢ်ဒၣ်ပသုးဘူးပသးလၢပနီၢ်ကစၢ်လီၤ. ပထးခိၣ်လီၤ. မ့မ့ၢ်တခီန့ၣ် ပသးန့ၣ်ယံၤဝဲဒီးကစၢ်ယွၤအံၤန့ၣ်လီၤ. အဃိသတးဒီး ပလိၣ်ဘၣ်တၢ်ဘူၣ်ထီၣ်ဘါထီၣ်ကစၢ်ယွၤလၢအကဆှီဝဲအံၤန့ၣ်လီၤ. ဒီးလွံၢ်မံၤတမံၤန့ၣ် ပလိၣ်ဘၣ်သးလၢအကဆှီလီၤ. ဒီးဒ်ပဖးထီၣ် ဖိမုၣ်ကၢၢ်အသိးလီၤ. တၢ်လၢအဟဲထီၣ်လၢပပူၤဆၢန့ၣ်န့ၣ် မ့ၢ်တၢ်အၢတၢ်သီလၢအမၤတကဆှီပှၤအဃိသတးန့ၣ်ဒီး ပလိၣ်ဘၣ်သးလၢအကဆှီလီၤ. အခီပညီန့ၣ်န့ၣ် ပသုတလီၤဂာ်ဒီးတၢ်သွၣ်ခိၣ်ဖှူဝါသးတဂ့ၤ. ပကဘၣ်မၤကဆှီထီၣ်က့ၤပသးလၢကမ့ၢ်တၢ်အၢတၢ်သီ တၢ်မၤသံပှၤကညီ, အခီပညီန့ၣ်န့ၣ် ပမ့ၢ်သးထီၣ်ပှၤတဂၤန့ၣ်ဒီး အဝဲန့ၣ် မ့ၢ်ပမၤသံပှၤကညီလီၤ. တၢ်အဲၣ်ဘံၣ်အဲၣ်ဘၢ ပကွၢ်ပိာ်မုၣ်ဒီးသးကတၢၢ်အံၤန့ၣ် မ့ၢ်ဝဲဒၣ်တၢ်မၤကမၣ်မုာ်, တၢ်ဟုၣ်တၢ်ဘျၣ်, တၢ်အုၣ်သးကဘျံးကဘျၣ်, တၢ်ဒုၣ်ဒွဲၣ်တၢ်သ့ၣ်တဖၣ်န့ၣ် ဟဲထီၣ်လၢသုသးကံၢ်ပူၤလီၤ. အဃိသတး တၢ်န့ၣ်တဖၣ်န့ၣ် မၤဘၣ်အၢပှၤကညီ, မၤဘၣ်အၢပှၤကညီလီၤ. မ့မ့ၢ်ပှၤအီၣ်တၢ်ဒီးအစုလၢအတသ့ကွံာ်ဘၣ်န့ၣ် တမၤတကဆှီဘၣ်ပှၤကညီဘၣ်. ပတသ့ကွံာ်စၢ်မး ပစုဘၣ်ဆၣ် တမ့ၢ်တၢ်လၢအတမၤကဆှီက့ၤပှၤကညီဘၣ်. မ့မ့ၢ်တခီန့ၣ် ပသးအလုၢ်အလၢ်လၢအအၢအသီသ့ၣ်တဖၣ်အံၤန့ၣ်န့ၣ် မ့ၢ်တၢ်လၢအမၤတကဆှီပဝဲဒၣ်သ့ၣ်တဖၣ်အံၤန့ၣ်လီၤ. ဒီးယဲၢ်မံၤတမံၤန့ၣ် မ့ၢ်ဝဲဒၣ်ပဘၣ်အိၣ်ဒီးတၢ်နာ်လၢအကဆှီလီၤ. ပကစၢ်သးဘိယ့ၣ်ၡူးခရံာ်အအိၣ်န့ၣ်န့ၣ် ပှၤကနၣ်အမုၣ်တဂၤဟဲဝဲဒၣ်, ဒီးအဝဲဒၣ်ဟဲဃ့ကညးကိးပသူထီၣ်လၢကလုၢ်ဖးဒိၣ်ဒီးစံးဝဲဒၣ်, အဆၢဖိ 22 န့ၣ်, စီၤဒၤဝံးအဖိခွါကစၢ်ဧၢ, သူၣ်ကညီၤသးကညီၤယၤတက့ၢ်. တၢ်နါအိၣ်လၢယဖိမုၣ်တဂၤအလိၤ, ဒီးဘၣ်တၢ်နးမးလီၤ. ဒီးပကစၢ်သးဘိယ့ၣ်ၡူးခရံာ်န့ၣ်စံးဝဲဒၣ်, ဒီးစံးဆၢတၢ်စံးဝဲဒၣ်, တၢ်မၢပာ်မၢလီၤယၤ, ပာ်မၢလီၤယဟဲဆူသိလၢအဟါမၢ်ဒီးအံၣ်စရ့လးအပှၤဟံၣ်ဖိအအိၣ်လီၤ. ပိာ်မုၣ်န့ၣ် ဟဲဆူအိၣ်ဒီးတီၤလီၤကဒံကလိာ်လၢအမဲာ်ညါဒီးစံးဝဲဒၣ်, ကစၢ်ဧၢ, မၤစၢၤယၤတက့ၢ်. ဒီးစံးဆၢတၢ်ဒီးစံးဝဲဒၣ်, တၢ်လၢဖိသၣ်အတၢ်အီၣ်တၢ်အီန့ၣ် တဂ့ၤဟ့ၣ်ဘၣ်, တဂ့ၤဟ့ၣ်န့ၢ်ဒီးကွံာ်လီၤကွံာ်လၢထွံၣ်တဖၣ်န့ၣ်ဘၣ်. ဒီးပိာ်မုၣ်န့ၣ်စံးဝဲဒၣ်, မ့ၢ်လံကစၢ်ဧၢ, အဂ့ၢ်ဒ်အံၤ, ထွံၣ်ဒၣ်လဲာ်အီၣ်တၢ်အိၣ်ဘျဲၣ်အိၣ်စဲၣ် လီၤဆူလီၤပျ့ၤလၢအကစၢ်အစီၢ်နီၤခိၣ်လီၤ. တုၤနုၤဆူ ယ့ၣ်ၡူးစံးဆၢတၢ်ဒီးစံးဘၣ်, နီၢ်ဧၢ, နနာ်တၢ်ဒိၣ်မးလီၤ. မ်တၢ်ကဲထီၣ်လၢနဂီၢ်ဖဲနသးတက့ၢ်. ဒီးအဖိမုၣ်န့ၣ်ဘျါက့ၤဝဲတစုဃီဖဲန့ၣ်လီၤ. ခီပညီန့ၣ် ပိာ်မုၣ်တဂၤအံၤန့ၣ်န့ၣ် ပှၤထံၣ်ထံၣ်စ့အီၤသ့ၣ်ညါဝဲ, ပှၤကွၢ်တလီၤသ့ၣ်ညါဝဲ, အဖိမုၣ်န့ၣ်တၢ်နါအိၣ်လၢအလိၤစ့ၢ်ကီးန့ၣ်သ့ၣ်ညါ, ဘၣ်နးဒိၣ်မးန့ၣ်သ့ၣ်ညါ, လၢတၢ်နာ်လၢအကဆှီအပူၤလီၤ. အဝဲဒၣ်ဃ့ပကစၢ်သးဘိယ့ၣ်ၡူးခရံာ်သပှၢ်ပှၢ်, တထံၣ်ထံၣ်ဆံးကစၢ်ယ့ၣ်ၡူးခရံာ်ဘၣ်, နတဂၤနတဲလၢဟီၣ်ခိၣ်ဒီတဘ့ၣ်ညါအဂီၢ်ဘၣ်ဆၣ်က့န့ၣ် နကွၢ်တၢ်နပှၤကလုာ်အဂီၢ်လီၤ. တတဲအံၣ်တဲဆၢမနုၤမးဘၣ်. မ့မ့ၢ်တခီန့ၣ် အိၣ်ဒီးတၢ်နာ်လၢအကဆှီ, ဒီးအဝဲန့ၣ်န့ၣ် အဖိမုၣ်တဂၤန့ၣ် ဘၣ်တၢ်မၤဘျါက့ၤအီၤအံၤန့ၣ်လီၤ. အဃိသတးန့ၣ်ဒီး ပလိၣ်ဘၣ်ပဝဲဒၣ်တၢ်နာ်လၢအကဆှီအံၤန့ၣ်လီၤ. ပနာ်တၢ်အံၤန့ၣ်န့ၣ် လၢမနုၤအဃိလဲၣ်. ပှၤတနီၤနီၤန့ၣ် ကဲထီၣ်ပှၤခရံာ်ဖိလၢ ကဆှံန့ၢ်အမါအဃိ, ပှၤတနီၤနီၤန့ၣ် ကဲလီၤပှၤခရံာ်ဖိလၢ အခီပညီန့ၣ် ပှၤကွဲန့ၢ်လွဲန့ၢ်အီၤတၢ်သ့ၣ်တဖၣ်န့ၣ်အိၣ်ဝဲ, အဃိသတးန့ၣ်ဒီး ပကဘၣ်အိၣ်ဒီးတၢ်နာ်လၢအကဆှီအံၤန့ၣ်လီၤ. ဒီးဃုမံၤတမံၤအံၤန့ၣ်န့ၣ် ပဘၣ်အိၣ်ဒီးတၢ်မၤဘျါက့ၤ, တၢ်ဘျါက့ၤ, ဒီးတၢ်စံးထီၣ်ပတြၢၤကစၢ်ယွၤလၢအကဆှီအံၤန့ၣ်လီၤ. ဖဲအံၤန့ၣ် ပထံၣ်ဘၣ်လၢ ပှၤမဲာ်ဘျီၣ်ဒီးပှၤစုဟးဂီၤအခီၣ်ချံး, ဒီးပှၤအဂုၤအဂၤအါဂၤ, ဒီးပာ်လီၤအီၤလၢယ့ၣ်ၡူးအခီၣ်ထံး, အဝဲအဆၢဖိ 30 န့ၣ်, ဒီးပှၤအိၣ်မုာ်အါဂၤဟဲဆူအအိၣ်, ဒီးပှၤအခီၣ်ဟးဂီၤ, ပှၤအမဲာ်ဘျီၣ်, ပှၤတအုၣ်, ပှၤအစုကၤအခီၣ်ချံး, ဒီးပှၤအဂုၤအဂၤအါဂၤ, ဒီးပာ်လီၤလၢယ့ၣ်ၡူးခရံာ်အခီၣ်ထံး, ဒီးအဝဲဒၣ်မၤဘျါက့ၤအီၤလီၤ. မၤသးဒ်န့ၣ်ဒီးတုၤပှၤဂီၢ်မုၢ်တဖၣ်ထံၣ်ဘၣ် ပှၤတအုၣ်တဖၣ်ကတိၤထီၣ်တၢ်, ဒီးပှၤအစုခီၣ်ချံး အိၣ်ဆူၣ်အိၣ်ချ့ထီၣ်က့ၤ, ပှၤအခီၣ်ဟးဂီၤဟးထီၣ်က့ၤ, ပှၤအမဲာ်ဘျီၣ်ထံထီၣ်က့ၤတၢ်ဒီး ကမၢကမၣ်ဝဲဒီးစံးထီၣ်ပတြၢၤအံၣ်စရ့လးအကစၢ်လီၤ. အဃိသတးန့ၣ်န့ၣ်ဒီး ပကစၢ်သးဘိယ့ၣ်ၡူးခရံာ် အတၢ်မၤဘျါက့ၤပှၤန့ၣ်န့ၣ် မၤဘျါက့ၤပှၤလၢ ပတၢ်သူၣ်ကဆှီသးကဆှီ, ပဒိးန့ၢ်ဘၣ် တဘျီတခီၣ်န့ၣ် ပဒိးန့ၢ်ဘၣ်တၢ်မၤဘျါက့ၤလၢကစၢ်ယွၤဝံၤဒီး ပဆိကမိၣ်လၢ မ့ၢ်ယအီကသံၣ်ဖီၣ်မ့ၢ် ကမ့ၢ်သ့ၣ်သ့ၣ် ပအီကသံၣ်ဖီၣ် ဘၣ်ဆၣ်က့ တၢ်ကသံၣ်ဖီၣ်စ့ၢ်ကီးန့ၣ် မ့ၢ်တၢ်လၢအဟဲလၢကစၢ်ယွၤအအိၣ်လီၤ. အဃိသတးန့ၣ် အိၣ်ဒီးတၢ်နာ်လၢတၢ်ခဲလၢာ် လၢ ပဂ့ၤထီၣ်က့ၤ ပဘၣ်ဘျုးက့ၤသ့ၣ်တဖၣ်အဃိန့ၣ် ပဘၣ်အိၣ်ဒီးတၢ်နာ်လၢအကဆှီ လၢကစၢ်ယွၤကတဲာ်ကတီၤန့ၢ်တၢ်လၢပအီၤလီၤ. ပအိၣ်ဒီးထံကီၢ်တဘ့ၣ်ညါပူၤ, ထံကီၢ်တဘ့ၣ်ညါ တၢ်ကီတၢ်ခဲတၢ်တမံၤတံာ်တာ်ဟီၣ်ခိၣ်တဘ့ၣ်ညါ ပဘၣ်အိၣ်ဒီးတၢ်နာ်လၢအကဆှီလၢ ကစၢ်ယွၤ ကစၢ်ယွၤကကျဲန့ၢ်တၢ်အဂ့ၤကတၢၢ်, ပဘၣ်အိၣ်ဒီးတၢ်မၤဘျါက့ၤပှၤ, ဘျါက့ၤတၢ်လၢအကဆှီအံၤန့ၣ်လီၤ. အခီပညီန့ၣ်န့ၣ် ယနီၢ်ကစၢ်ဒၣ်ဝဲစ့ၢ်ကီးန့ၣ် လၢညါခီန့ၣ် ယအိၣ်ဒီး ဘံၣ်ဘိ စံၣ်ဘိယဲန့ၣ်န့ၣ် တၢ်ယဲန့ၣ်အိၣ် ဘၣ်ဆၣ်က့န့ၣ် ယနာ်တၢ်လၢဒၣ် ကစၢ်ယွၤမၤ ယအိၣ်ဒီးတၢ်ညၣ်ဂိၢ်တၢ်ဆါ အသဲအီၤအသဝီယဲန့ၣ်အိၣ် ဝံၤဒီး သွံၣ်ဆၢစံၣ်ဆၢတၢ်သ့ၣ်တဖၣ်အိၣ် ဘၣ်ဆၣ်ပနာ်တၢ်လၢဒၣ် ကစၢ်ယွၤမၤဘျါက့ၤပှၤလီၤ. ပကအိၣ်ကသံၣ်ကသီကအိၣ် ဘၣ်ဆၣ်က့န့ၣ်ဒီး အနီၢ်နီၢ်န့ၣ်န့ၣ် အိၣ်ဒီးတၢ်နာ်လၢအကဆှီ လၢကစၢ်ယွၤအပူၤ, ဒီးလၢခံကတၢၢ်တဘျီန့ၣ်န့ၣ် မ့ၢ်ဝဲဒၣ် ပဘၣ်အိၣ်ဒီးတၢ်လုၢ်အီၣ်ပှၤ, တၢ်လုၢ်အီၣ်လုၢ်အီပှၤ, အံၤန့ၣ် ပဘၣ်အိၣ်ဒီးတၢ်နာ် တၢ်လၢအကဆှီလီၤ. အခီပညီန့ၣ် တၢ်လုၢ်အီၣ်လၢအကဆှီ, clean feeding, clean healing and praising, အဝဲန့ၣ် clean faith, clean heart, clean worship, clean covenants, ဒီးလၢအခီၣ်ထံးတခီန့ၣ်မ့ၢ်ဝဲဒၣ် clean tradition, ပကဘၣ်အိၣ်ဒီး clean tradition, အလုၢ်အလၢ်အထူသနူ လၢအကဆှီ ပဝဲပှၤကညီတကလုာ် စးထီၣ်လၢမိၢ်ပၢ်ဖံဖု လၢပျၢၤလၢပရှဲန့ၣ် လံာ်စီဆှံညါ ပရှဲန့ၣ်ယွၤ တၢ်ကတိၤယွၤန့ၣ်န့ၣ် အဝဲန့ၣ် မ့ၢ်ဒၣ်ပမိၢ်ပၢ်ဖံဖုလၢပျၢၤ လၢတၢ်သးခုကစီၣ်တဟဲတုၤ အဝဲသ့ၣ်ကိးဝဲယွၤဝဲန့ၣ် ပရှဲန့ၢ်ဒၣ်ယွၤဝဲန့ၣ်လီၤ. ပအိၣ်ဒီး clean faith in our tradition လၢပမိၢ်ပၢ်ဖံဖုအလုၢ်အလၢ်တုၤပနးသပှၢ်ကတၢၢ်ဒ်န့ၣ်လီၤ. အဃိသတးန့ၣ် clean feeding စံးန့ၣ်န့ၣ် အဝဲန့ၣ်တၢ်အီၣ်တၢ်အီ ကိၣ်နွံဖျၢၣ်, ပှၤဂီၢ်မုၢ်န့ၣ်အိၣ်ဒီးကစၢ်သးဘိယ့ၣ်ၡူးခရံာ်သၢသီလံလီၤ. တအီၣ်ဘၣ်တၢ်ဒံးဘၣ်. အဃိသတးန့ၣ် ကစၢ်သးဘိယ့ၣ်ၡူးခရံာ်န့ၣ် သူၣ်အိၣ်သးအိၣ် ကိးန့ၢ်အပျဲၢ်အဘီၣ်ဆူဒီးစံးဝဲဒၣ်, ယသးအိၣ်ပှၤဂီၢ်မုၢ်အံၤလီၤ, လၢတၢ်သးအိၣ်အပူၤလီၤ. ဒီးအဝဲဒၣ်လုၢ်အီၣ်လုၢ်အီဝဲပှၤဂီၢ်မုၢ်အံၤန့ၣ်လီၤ. အဃိသတးန့ၣ်ဒီး we have clean feeding အခီပညီန့ၣ်န့ၣ် ကစၢ်ယွၤလုၢ်အီၣ်လုၢ်အီပှၤ အိၣ်မူတီတီ မၤတီတီ လဲၤတၢ်လၢကျဲတီကျဲလိၤအပူၤ ပာ်ပသးတီတီ ပာ်ပသးကဆှီကဆှီ. အဃိသတးန့ၣ်န့ၣ်ဒီး ပလိၣ်ဘၣ်တၢ်အိၣ်မူဒ်န့ၣ်အသိးလီၤ. ဒီးလံာ်စီဆှံတဆၢဒိၣ်အံၤန့ၣ် သိၣ်လိပဝဲဒၣ်သ့ၣ်တဖၣ် ဖၤရံၤၡဲသ့ၣ်တဖၣ်ဒ်ဒီးစးထီၣ်ဝဲတၢ်ကတိၤလၢ တသ့အစုဒီးတကဆှီလီၤ. ဘၣ်ဆၣ်က့န့ၣ်ဒီး ပမၤလိက့ၤဒီး ပထံၣ်ဘၣ်လၢ ပတၢ်အိၣ်မူအကျိၤအကျဲခဲလၢာ်န့ၣ် ပဘၣ်အိၣ်မူက့ၤလၢ တၢ်အိၣ်မူလၢအကဆှီအပူၤန့ၣ်လီၤ. တၢ်လၢပမိၢ်ပၢ်ဖံဖုသ့ၣ်တဖၣ်မၤထါန့ၣ် ဖုထူမဲစံးဝဲဒၣ်လၢ Reverend Doctor Armstrong စံးဝဲလၢ ထါအံၤန့ၣ် မ့ၢ်ဝဲလံာ်စီဆှံတဘ့ၣ်လၢ တၢ်တကွဲးနီၣ်အီၤန့ၣ်လီၤ. ထါလၢမိၢ်ပၢ်ဖံဖုသ့ၣ်တဖၣ်အုၣ်ဝဲဒၣ် မၤလုၢ်မၤထါဝဲဆဲန့ၣ် မ့ၢ်လံာ်စီဆှံတဘ့ၣ်လၢတၢ်တကွဲးနီၣ်အီၤလီၤ. ဘၣ်ဆၣ်က့န့ၣ်ဒီး မ့ၢ်လၢပှၤကလုာ်ပှၤကညီ တမၤလိမၤဒိးဘၣ်တၢ် ဒီးအလံာ်အလဲၢ်သ့ၣ်တဖၣ်န့ၣ် အိၣ်ထီၣ်က့ၤဒီးတမၤလိဘၣ်က့ၤတၢ်န့ၣ် မိၢ်ပၢ်ဖံဖုသ့ၣ်တဖၣ်ဘၣ်ကွဲးက့ၤ တၢ်သ့ၣ်တဖၣ်အံၤန့ၣ် ဒီးပမိၢ်ပၢ်ဖံဖုမၤထါဒီးစံးဝဲဒၣ် ထိၣ်ပှၢ်မဲာ်ကိးဘၣ်တတီ အခီပညီတၢ်လၢထိၣ်ပှၢ် လၢညါခီန့ၣ် ထိၣ်ပှၢ်န့ၣ် အဝဲန့ၣ်န့ၣ် ဖးဒိၣ်ဖးသံလီၤ. ထိၣ်ပှၢ်မဲာ်ကိးဘၣ်တတီ ခွဲးသိၣ်ယွၤအလီၢ်ပျီပျီ, တၢ်လၢမိၢ်ပၢ်ဖံဖုလၢညါခီန့ၣ်န့ၣ် ထိၣ်ပှၢ်အမဲာ်ကိးန့ၣ်န့ၣ် ကဖျါဂ့ၤဝဲဒၣ်, ဒီးကမ့ၢ်တၢ်ဖးဒိၣ်ဖးသံအဃိသတးဒီး မၤဝဲနီၢ်ခွဲးသိၣ်, ဒီးခွဲးသိၣ်ကစၢ်ယွၤ, ခွဲးသိၣ်အီၤလၢ တၢ်လၢအဃံအလၤ, တၢ်လၢအဂ့ၤ, ထိၣ်ပှၢ်မဲာ်ကိးဘၣ်တတီ ခွဲးသိၣ်ယွၤအလီၢ်ပျီပျီ, ထိၣ်ပှၢ်မဲာ်ကိးဘၣ်တဃဲ, ခွဲသိးယွၤအလီၢ်အကျဲ. အဃိသတးန့ၣ်ဒီး ပတၢ်အိၣ်မူန့ၣ် ပဘၣ်မၤကဆှီထီၣ်က့ၤအီၤအဂ့ၤကတၢၢ်လီၤ. ဒီးကစၢ်ယွၤကဟဲလီၤဒီးအိၣ်ဒီးပှၤအံၤန့ၣ်လီၤ. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပအိၣ်မူဘၣ်ပှဲၤဒၣ်လၢဟီၣ်ခိၣ်တဘ့ၣ်လၢပှဲၤဒီးတၢ်အၢတၢ်သီတၢ်ခံးတၢ်နၤ, ဒီးတၢ်ဒုးတၢ်ယၤ, ဒီးတၢ်မၤသံမၤဝီ, ဒီးတၢ်သုးလီၢ်သုးကျဲ, ဒီးတၢ်တကုတလၢသ့ၣ်တဖၣ်လီၤ. ဘၣ်ဆၣ်က့န့ၣ်ဒီး ပသ့ၣ်ညါလၢပဘၣ်အိၣ်မူဒၣ် တၢ်အိၣ်မူလၢအကဆှီလီၤ. ပကမၤကဆှီက့ၤပမုၢ်နံၤမုၢ်သီ, ပကမၤဆှီက့ၤပတၢ်အိၣ်မူ, ပကမၤဆှီက့ၤပတၢ်ပာ်သူၣ်ပာ်သး, ပတၢ်ဘူၣ်တၢ်ဘါ, ပတၢ်အီၣ်တၢ်အီသ့ၣ်တဖၣ်, ဒီးပကမၤဆှီက့ၤ ကစၢ်ယွၤအလီၢ်လၢကစၢ်ယွၤကဟဲအိၣ်က့ၤ, ဒီးကရ့လိာ်သးဒီးပှၤကသ့န့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. တၢ်စီဆှံမ့ၢ်အုၣ် မၤကပီၤယၤ, တၢ်ပာ်သးလၢတကဆှီ